နၤလၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါအံၤတချုးလၢမံဒံးဘၣ်ဒီး ကပာ်ဖျါထီၣ်ဒုးသ့ၣ်ညါ ဒုးနၢ်ဟူတမူတကိးသ့ၣ်တဖၣ်လၢတၢ်ကစီၣ် ဖုၣ်ကိာ်ဖိသၢခါ, တၢ်ကစီၣ်ဖုၣ်ကိာ်ဖိတိခိၣ်တခါန့ၣ် ယဟံးန့ၢ်ဝဲဒၣ်လၢဘီကီးငါဝလၢ်, ဘီကီးငါဝလၢ်န့ၣ် ကွဲးလီၤဝဲဒၣ်ဖဲ 11 5 2020 အဝဲဒၣ်ကွဲးဝဲဒၣ်ဒ်အံၤ, တဲဝဲဒၣ်လၢပယီၤသုးကတိၤလီၤဝဲဒၣ် လၢကပတုာ်ဝဲဒၣ်တၢ်ခးလၢထံကီၢ်ဒီတဘ့ၣ်အပူၤန့ၣ်လီၤ. အဝဲန့ၣ် ပယီၤကတိၤလီၤဝဲဒၣ်, ဒီးယနၢ်ဟူယသကိးတဂၤစ့ၢ်ကီး အဝဲတဲပျဲယၤစ့ၢ်ကီး ဘၣ်ဃးဒီးတၢ်ဂ့ၢ်တခါအံၤ, တဲဝဲဒၣ်လၢပယီၤန့ၣ် ကမၤဝဲဒၣ်တၢ်ပတုာ်တၢ်ခး အဃိသတးဒီးန့ၣ်ဒီး မ့ၢ်ကဲဃဲၤလိလီၤသးစဲဃဲၤ, ဒ်သိးဒီးဘီကီးငါဝလၢ် ကွဲးဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် ဟ့ၣ်ဝဲဒၣ်အဂ့ၢ်အကျိၤဒ်အံၤ, တဲဝဲဒၣ်ကပတုာ်တၢ်ခးတဘျီညါအံၤန့ၣ် ခီဖျိလၢ coronavirus အတၢ်ဆူးတၢ်ဆါသ့ၣ်တဖၣ်န့ၣ် ဂုၤထီၣ်ပသီထီၣ် တဲဝဲဒၣ်, ထီၣ်စးဝဲဒၣ်ဟီၣ်ခိၣ်ဒီတဖျၢၣ်ညါ, လၢကီၢ်ပယီၤပူၤသနာ်က့ တဲဝဲဒၣ်ထီၣ်စးစ့ၢ်ကီးအဃိသတးန့ၣ် ပယီၤတဲဝဲဒၣ်လၢပကမၤဆိတၢ်ပတုာ်တၢ်ခး ပကမၤဆိတၢ်ပတုာ်တၢ်ခးလၢထံလၢကီၢ်ဒီတဘ့ၣ်အပူၤန့ၣ်လီၤ. အခီပညီလၢကီၢ်ပယီၤဒီတဘ့ၣ်အပူၤန့ၣ်လီၤ. အဝဲဒၣ်န့ၣ်ကွဲးဝဲဒၣ်ဒ်န့ၣ်, အနီၢ်ကီၢ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤအနီၢ်ကီၢ်န့ၣ် လၢ 9 5 2020 အဝဲဒၣ်ပယီၤသုးန့ၣ် တဲလီၤဝဲဒၣ်လၢတၢ်တနံၤန့ၣ်လံ, တဲဝဲဒၣ်လၢခီဖျိလၢ COVID 19 တၢ်ဆူးတၢ်ဆါဂုၤထီၣ်ပသီထီၣ်အဃိသတးဒီးန့ၣ် ပယီၤသုးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကတိၤလီၤဝဲဒၣ်တၢ်လၢကပတုာ်ဝဲဒၣ်တၢ်ခးလၢထံကီၢ်ဒီတဘ့ၣ်ညါအပူၤ, ဒီးတၢ်ပတုာ်တၢ်ခးအံၤန့ၣ် ကစးထီၣ်ဝဲဒၣ်လၢလါမ့ၤအသီ 10 တုၤဝဲဒၣ်လၢလါ August 31 သီ 2020 န့ၣ်လီၤ. အဃိသတးဒီးန့ၣ်ဒီး နမ့ၢ်ကနၣ်တပျံၤ နကနၣ်တပျၢ်ဒုး ဘၣ်နၢ်မုာ်ဂ့ၤမး, ဘၣ်ဆၣ်သနာ်က့ အဝဲဒၣ်ကွဲးဝဲဒၣ်လၢအကတီၢ်ဘၣ်ဆၣ်ဒီး တဲဝဲဒၣ် တၢ်ပတုာ်တၢ်ခးအံၤန့ၣ် တပၣ်ဃုာ်ဒီးကလုာ်ဒူၣ်လၢအတဖိးသဲစးဘၣ်သ့ၣ်တဖၣ်န့ၣ် အတၢ်ပၢတၢ်ပြးအလီၢ်ဘၣ်. ဒီပုၢ်ဝဲၢ်ဖဲန့ၣ်န့ၣ် အခီပညီအတၢ်န့ၣ်ဒုး ယိၤတဲဝဲဒၣ် พูดไม่จริง ကတိၤတမ့ၢ်တၢ်မ့ၢ်တၢ်တီခဲလၢာ်ဘၣ်. ကပတုာ်တၢ်ခးဘၣ်ဆၣ်နာ်က့ဒီး တဲဝဲဒၣ် တပၣ်ဃုာ်ဒီးကလုာ်ဒူၣ်လၢအတဖိးသဲစးဘၣ်သ့ၣ်တဖၣ်, တဖိးသဲစးဘၣ်ဒီးလၢအခးလိာ်သးဒီးပယီၤခါအံၤအိၣ်မတၤဒုလီၤ, အိၣ်ဝဲလၢရခၢၣ်န့ၣ်, အခီပညီအဝဲတခးပှၤကညီဘၣ်, တခးကဆ့ၣ်ဘၣ်, တခးကယၤဘၣ်, တခးယိၤဒိၣ်ဘၣ်, တခးတလၢာ်ဘၣ်, ဘၣ်ဆၣ်အဝဲကလဲၤခးလၢအဝဲဒၣ်ရခၢၣ် အဝဲန့ၣ်ပယီၤအတၢ်ကူၣ် တယၤဘၣ်လီၤ. ဒ်သိးဒီးကလုာ်ဂၤသ့ၣ်တဖၣ်သုတလဲၤမၤဆူးမၤဆါအီၤတဂ့ၤဒီး အဝဲဒၣ်ကခးဘၣ်ဝဲဒၣ် ရခၢၣ်သ့ၣ်တဖၣ်အံၤစ့စ့ဒီး ယဆိကမိၣ်သးလၢ အဝဲမၤမုာ်ဝဲဒၣ်အမံၤလၢတဲဝဲဒၣ်ပကပတုာ်တၢ်ခး တၢ်ပယီၤတၢ်မၤတခါတၢ်တဲတဲဘၣ်သးန့ၣ်, အဃိသတးဒီးယဆိကမိၣ်ပှၤဖိသၣ်နာ်က့တယာ်ဝဲဒၣ်ဘၣ်လီၤ. ပယီၤအတၢ်ကူၣ်တခါအံၤ အဝဲဒၣ်န့ၣ်ပယီၤန့ၣ် တဲဝဲဒၣ်ကန့ၣ် ကပတုာ်တၢ်ခး စးထီၣ်လၢလါမ့ၤအသီ 10 တုၤဝဲဒၣ်လၢ August 31 သီ ခိးကွၢ်ကွၢ်, မ့ၢ်အကိးဝဲကကဲက့ဧါ, ပထံၣ်ဘၣ်လၢပူၤကွံာ်လံညါန့ၣ် အထးခိၣ်တဲလၢတခးတၢ်ဘၣ် တခးတၢ်ဘၣ် ကတၢၢ်ကတၢၢ်န့ၣ် တၢ်ပိာ်ထီၣ်ဘၣ်မးလီၤ. လဲၤဆဲးတိယိၤဒိၣ်ဘျီဘျီ ဟဲဆဲးတိသုးက့ယဲၢ်တဘျီဘျီ, အဝဲန့ၣ်ဝံသးစူၤ အဝဲန့ၣ်ပယီၤအသကဲးပဝး မၤဝဲဒၣ်ဒ်န့ၣ်ထီဘိ တဲတမျိုးဒီးမၤတမျိုး, အဃိသတးဒီးတၢ်တဝီညါဘၣ်ခိးကွၢ်ဒံးအပူၤကွံာ်တသီခံသီဒံးလီၤ. ခိးကွၢ် အဝဲ August 31 သီ တချုးတုၤဘၣ်န့ၣ် မ့ၢ်ကပိာ်ထီၣ်တထံၣ်ထံၣ်ဧါ, လၢပှၤကညီအတၢ်ပၢပူၤ လၢယိၤဒိၣ်အတၢ်ပၢပူၤ, လၢကဆ့ကယၤအတၢ်ပၢပူၤ တဲတဘၣ်ဘၣ် ဘၣ်ခိးကနၣ်ကွၢ်, မ့မ့ၢ်လၢရခၢၣ်အကီၢ်စဲၣ်ပူၤဒုးတဲပာ်စၢၤဝဲဒၣ်လံ, တၢ်ပတုာ်တၢ်ခးန့ၣ် တပၣ်ဃုာ်ဒီးအဝဲဒၣ်ကလုာ်ဒူၣ်လၢတဖိးသဲစးသ့ၣ်တဖၣ်ဘၣ်, အဃိသတးဒီးန့ၣ်ဒီး ကလဲၤထီၣ်ခးဝဲဒၣ်လီၤ ယသ့ၣ်ညါနခီ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တိခိၣ်တခါ, ဒီးခံခါတခါန့ၣ် ယဟံးန့ၢ်ဝဲဒၣ်လၢ Thairath Online နီၤ, အဝဲကွဲးဝဲဒၣ်လၢ Iran အကဘီထံဒုးသုးခံဘ့ၣ်တဲဝဲဒၣ် ခးကမၣ်လီၤအသးနၤဧၢ, တဲဝဲဒၣ်တၢ်ကစီၣ်တဲဝဲဒၣ်ဒ်န့ၣ်, တၢ်ခးကမၣ်လီၤအသးန့ၣ် တဲဝဲဒၣ်ခီဖျိလၢ ကဘီဒုးသုးခံဘ့ၣ်န့ၣ် ပကတဲတ့ၢ်မးလၢပယီၤ ကလဲၣ်ပှၤကညီတဲဝဲစံၣ်လိအသး, စံၣ်လိအသးလၢထီၣ်ဒုးတၢ်, မၤဝဲဒၣ်ဒ်သိးဒီးဘၣ်သဂၢၢ်ဒီးဒုၣ်ဒါလၢပီၣ်လဲၣ်ပူၤန့ၣ် ကဘၣ်ခးဒ်လဲၣ် ကဘၣ်မၤဝဲဒၣ်ဒ်လဲၣ်, ဘၣ်ဆၣ်နာ်က့ဒီးဒုၣ်ဒါဒုးတအိၣ်ဘၣ် အိၣ်ဒၣ်တၢ်ကဒဲကဒဲလီၤ, ကၠီၤလိအသး, ဒီးကဒဲကဒဲကၠီၤလိအသးဒီးကဒဲကဒဲဒီးခးကမၣ်လီၤဒီးအသးသုဘၣ်န့ၣ်, တၢ်ဂ့ၢ်ဝဲန့ၣ် ကဲထီၣ်အသးတဲဝဲဒၣ်ဖဲလၢ Iran အသုးန့ၣ် မၤလိတၢ်ဒုး လၢပီၣ်လဲၣ်အပူၤ အဆၢကတီၢ်ခါ Guardian အတၢ်ကစီၣ်န့ၣ် ပာ်ဖျါစ့ၢ်ကီးဝဲဒၣ် တဲဝဲဒၣ်လၢ Iran အကဘီဒုးသုးတိခိၣ်တဘ့ၣ်အမံၤဝဲဒၣ်လၢ Jamaran, Jamaran တဘ့ၣ်အံၤန့ၣ် ဖဲအဝဲဒၣ်ဒုးလိတၢ်လၢပီၣ်လဲၣ်ပူၤအဆၢကတီၢ်ခါန့ၣ် လဲၤခးကမၣ်ဘၣ်ဝဲဒၣ် Iran အကဘီဒုးသုးလၢအဂၤတဘ့ၣ် အမံၤဝဲဒၣ်လၢ Konarak, Konarak န့ၣ် ပှၤခးကမၣ်ဘၣ်အီၤန့ၣ် အဃိသတးဒီးန့ၣ် တဲဝဲဒၣ်သုးလၢကဘီထံဒုးသုး Konarak အပူၤန့ၣ် တပျၢ်ဃီန့ၣ် တဲဝဲဒၣ် သံဝဲဒၣ် 19 ဂၤတပျၢ်ဃီ, ဒီးဘၣ်ဒိဝဲဒၣ် 15 ဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကမၣ်လၢအကဲထီၣ်သး လၢသုးကီၢ်တဘ့ၣ်ဃီ ကဒဲကဒဲခးကမၣ်ဘၣ်လိာ်သး အဃိသတးဒီး နကလဲၤဟံးမတၤတဂၤအတၢ်ကမၣ်လဲၣ် တၢ်အံၤ, မ့မ့ၢ်လၢပှၤလဲၤခးကမၣ်ဘၣ် အကဘီဒီး ယဆိကမိၣ်လၢအဝဲဒၣ်ကသူၣ်ဂဲၤထီၣ်နးတချုးက့လီၤ. တၢ်ကီၢ်တဘ့ၣ်အံၤဒီးတၢ်တပျံၤတၢ်ယံာ်ဘၣ်. အကျိၤအကျဲဒၣ်ဝဲန့ၣ် အမဲရကၤမ့ၢ်လဲၤဆဲးတိၢ်ဆဲးခွဲးအီၤဒီး တဲဝဲသးကဘှီတုၤလၢလီၤဘျဲးယံာ်လီၤ တဲဝဲ. အဃိသတးဒီးအပူၤကွံာ်ဒီး အဝဲဒၣ်အံၤဖုဘီခိၣ်လဲၤဆဲးတိၢ်အီၤချုးမုၢ်တထံၣ်, အသုးခိၣ်ဖးဒိၣ်ပဲကမၤသးတဂၤ အဝဲဂဲၤကလံၣ်ကဒါက့ၤထံၣ် ကွၢ်နးတချုးက့လီၤနီၤ. တၢ်တဘျီန့ၣ် ခံခူၣ်ဘးလီထီၣ်မးတကၠိဖိ, ဘၣ်ဆၣ်နာ်က့ဒီးကတၢၢ်လံနီၤ. တၢ်ဂ့ၢ်တခါန့ၣ် မ့ၢ်တကတၢၢ်ဘၣ်ဒီး ယဆိကမိၣ်ကဖးထီဖးယွဲနီၤ. ဒီးတၢ်ကစီၣ်ဆူမဲာ်ညါတခါ အကတၢၢ်တခါန့ၣ် ယမၤဖုၣ်ဖုၣ်ကိာ်ဖိလီၤ. အဝဲအံၤန့ၣ် Thairath Online စ့ၢ်ကီးလီၤနီၤ. ကွဲးလီၤဝဲဒၣ်ဖဲ 11 သီ 5 2020, အဝဲအံၤန့ၣ် ကီၢ်လၤသူဒီးတရူး အသုးခံဖု, ယကတဲပၠးညီတမူတကိးထံၣ်အတၢ်ယဖးဝံၤလံ. ကီၢ်လၤသူဒီးတရူး အသုးခံဖုန့ၣ် အ့ၣ်လိာ်သးလၢအကီၢ်ခံဘ့ၣ်အဆၢ, လၢတရူးကီၢ်ဃီန့ၣ် လိၤသးဒီး Tibet, လၢကီၢ်လၤသူကီၢ်တကပၤဃီန့ၣ်ဒီး အလိၤလိာ်သးဒီး state တခါန့ၣ် ကိးဝဲဒၣ်လၢ Sakhim အ state. အဃိသတးဒီးန့ၣ် တဲဝဲဒၣ်တၢ်လီၢ်တတီၤန့ၣ် ထီၣ်ထီဝဲဒၣ် ဒီးထံ ဒီးပီၣ်လဲၣ်ထံန့ၣ် ခဲလၢာ်န့ၣ် 14140 ပ့ၣ်ညါ, ခီပညီန့ၣ် ဖးထီဖိညါတၢ်တခါန့ၣ်, ကဲလၢကစၢၢ်ဖးထီခိၣ်လၢကစၢၢ် Himalayan အဖီခိၣ်န့ၣ်လီၤ. ဒီးတၢ်လီၢ်တတီၤန့ၣ် တဲဝဲဒၣ်လၢညါန့ၣ် ကီၢ်လၤသူဒီးတရူးခးလီၤအသးလၢညါတဘျီလံ, လၢအပူၤကွံာ် 58 နံၣ် ဖဲ 1962 နံၣ်အဆၢကတီၢ်ခါန့ၣ်, အဝဲဒၣ်ကီၢ်လၤသူဒီးတရူးန့ၣ် အ့ၣ်လိာ်သးတဘျီလံ ဖဲတၢ်လီၢ်တတီၤန့ၣ်, ဒီးဖဲအပူၤကွံာ်လါထီၣ် အသီ 10 န့ၣ် တဲဝဲဒၣ် ပှၤသုးဖိကဒဲကဒဲလီၤ. ကီၢ်လၤသူအသုးန့ၣ် ကအိၣ်ဝဲဒၣ် 15 ဂၤ ဂၤ 20 ကန့ၣ်, ဒီးတရူးအသုးအ့ၣ်လိာ်သး မ့မ့ၢ်လၢတရူးအသုးခီဒီး တတဲဖျါဝဲဒၣ်ဘၣ် နီၣ်ဂံၢ်နီၣ်ဒွးဆံးအါလဲၣ်. ခီဖျိလၢသုးခံဖုန့ၣ်ဒီး ပကတဲတ့ၢ်မးလၢတၢ်လိာ်သး, ဟ့ၣ် နဘူးယၤ ယဘူးနၤ တၢ်ကွၢ်လိာ်သးမဲာ် ကိးမုၢ်နံၤကိးမုၢ်နံၤယၤန့ၣ် မ့ၢ်ဆိကမိၣ်မ့ၢ်တၢ်ကၢၣ်ထီၣ်အသးတဲတဘၣ်ဘၣ်. အဃိသတးဒီး နၤတၢ်ယၤတၢ် နၤတၢ်ယၤတၢ်ဂဲၤဂဲၤတဖိလီၤ, ယါလိာ်သးန့ၣ်, ယါလိာ်သးန့ၣ်ဒီး အဝဲဒၣ်တၢ်ကစီၣ်အဝဲ BBC န့ၣ် စံးစ့ၢ်ကီးဝဲဒၣ် ကွဲးစ့ၢ်ကီးဝဲဒၣ် ဘၣ်ဃးဒီးတၢ်အ့ၣ်လိာ်သးတဘျီညါအံၤ, တၢ်အ့ၣ်လိာ်သးတဘျီညါအံၤန့ၣ် တဲဝဲဒၣ် အိၣ်ဒၣ်တၢ်ထိလိာ်သးတဲဝဲဒၣ်, ဝံၤဘျီန့ၣ် ဆီၣ်ဖျိးလိာ်သး, ဝံၤဘျီန့ၣ် ကွံာ်လိာ်သးဒီးလၢၢ်, အဝဲန့ၣ်အ့ၣ်လိာ်သးလၢအခုၣ်တပၤ, ထိလိာ်သး, နဂံၢ်ဂ့ၤနနီၣ်မ့ၢ်ဒိၣ်ဒီး နမ့ၢ်, အကီၢ်လၤသူန့ၣ် နီၣ်ဒိၣ်ယ့ၣ်နတဲယၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်အိၣ်ဒၣ်တၢ်ထိလိာ်သးတၢ်လီၤ BBC အတၢ်ကစီၣ်ပာ်ဖျါဝဲ, ထိလိာ်သး ဆီၣ်ဖျိးလိာ်သး ကွံာ်လိာ်သးလၢလၢၢ်တၢ်လီၤ တဲဝဲဒၣ်. မ့မ့ၢ်လၢကျိလၢဝၣ်ဒီး တဘၣ်တၢ်သူဝဲဒၣ်ဘၣ်, တၢ်အ့ၣ်လိာ်သးတဘျီညါအံၤ, အဃိသတးဒီးန့ၣ်ဒီး အဂ့ၤတမျိုး လၢတသူကျိသူဝၣ်ဘၣ်, ထိလိာ်သး နၤထိယၤထိဝံၤလီၤ. စုချ့တဂၤဒီးမ့ၢ်လီၤ, စုကဘှၢတဂၤဒီးမ့ၢ်သးညီလီၤ. အဃိသတးဒီးအဝဲန့ၣ် မ့ၢ်ဝဲဒၣ်တၢ်ကစီၣ် ဖုၣ်ဖုၣ်ကိာ်ဖိ သၢခါတခါ လၢဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တနၤညါအံၤ, အဃိသတးဒီးန့ၣ်ဒီး အဝဲအံၤန့ၣ် မ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိ လၢယဟးဃု ဝံၤဘျီန့ၣ်ဒီး ယဟဲကတဲပၠးဂ့ၤ တမူတကိးသ့ၣ်တဖၣ်, တနံၤတဘျီန့ၣ် ယဆိကမိၣ်သးလၢ မ့ၢ်သ့န့ၣ် ဘၣ်သးရၤလီၤတၢ်ကစီၣ် တဘျီအခံဘျီအကန့ၣ်မ့ၢ်နီၤ. အဃိသတးဒီး တကီၢ်ညါဒီးတံာ်တာ်လၢတၢ်ဖံးတၢ်မၤအိၣ်အါက့ၤ လၢတၢ်ဖံးစၢၤလၢတၢ်မၤစၢၤ ဒီးထံၣ်ကဒီးလၢတၢ်ဂီၤပူၤပှၤ post လီၤဒီးပှၤ ထံၣ်ကဒီးဝဲဒၣ်လၢပှၤဒၢးခိၣ်လီၤမုၢ်လီၤပှီၢ် ကလံၤမုၢ်လီၤအိၣ်ကးက့ၤ ကဲထီၣ်လၢယိၤကီၢ်ဒီးကဲထီၣ်က့ၤ လၢကညီကီၢ်တပၤဒီးကဲထီၣ်ဒီးက့ၤ ဒီးတၢ်အံၤ မ့ၢ်ဘၣ်မၤကလဲၣ်နီၤ တၢ်ဖံးစၢၤမၤစၢၤအကျိၤအါတလၢလၢကဲဆိးဘၣ်ဘျီဒီး ယဆဲးတအၢကညီနၢ်ကန့ၣ်က့ၤ ပှၤမ့ၢ်ဆဲးတိၢ်ဆဲးခွဲးယၤ အဃိသတးဒီး ယမၤညီဖဲယမၤသ့မၤန့ၢ်ကလီၤ. တနၤညါအံၤဒီး ဒုးသ့ၣ်ညါဆိတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.